ကၠီဒိၣ် တတီၤညါ နမၤတၢ်ဖံးတၢ်မၤဆူၣ်လဲၣ်. နကယီၤဒီး တဘၣ်က့ၤနီၤဒ်က့ၤ မ့ၢ်နကတဲနဟံၣ်ဧါ ကၠီဒိၣ်. အကၠိလၢပကၠီဒီး ဘူၣ်ဝဲလၢဆံး နဃုက့ၤသ့လံဧါ. ဃုက့ၤသ့ဝဲပၢ်ပၢ်. ဘၣ်မၤကူၣ်လၢယၤ နဃုက့ၤသ့ နဃုက့ၤဘၣ်. ဃုက့ၤဘၣ်ဝဲပၢ်ပၢ်. နလဲၤဃုဝဲဒ် မ့ၢ်ကဲနထူလၢမူ နလဲၤဃုဝဲဒ် လဲၤဃုကဲအံၤ. ကၠီဒိၣ်. ဘၣ်လီၤနီၤ. ကၠီဒိၣ် တတီၤညါ နမၤတၢ်ဖံးတၢ်မၤဆူၣ်လဲၣ်. ကၠီဒိၣ်နတဲန့ၣ် မၤတၢ်ဒုးဖးဆူၣ်လံ နာ်က့ အီၣ်တယၢဒံးဘၣ်ခါအံၤ, နတၢ်ဘၣ်တဲယဲလဲၣ် အိၣ်ဒီးဒံၣ်ဒီးဖိလီၤဒီး ဘၣ်မၤမ့ၢ်ဆူၣ်ယၤ, ဒ်သိးဖိမါတလီၤဒိဘၣ်ဂီၢ်ဒီး ဘၣ်ချၢစဲးလဲၣ်. မ့ၢ်မ့ၢ် ကၠီဒိၣ်နတဲန့ၣ်ဘၣ်, ခဲခါဒုး ဘၣ်မၤမဲဆူၣ် မၤမဲဆူၣ်ဘၣ်ဒီး လီၤဒိဖိသ့. အါ လီၤတံၢ်ယၤ ကၠီဒိၣ်, တမၤဘၣ်ဒီးလီၤဒိဖိသ့ယၤ ကၠီဒိၣ်နတဲန့ၣ်, တၢ်ဘၣ်မနုၤလဲၣ်လၢ ကၠီဒိၣ်ဟံၣ်အီၤဒီး သ့ၣ်ညါတၢ်ဒီး ပှၤမၤတၢ်အိၣ်ကၠီဒိၣ်တဂၤဒီး, ဒီးဒံၣ်ဒီးဖိဒီးမါယဲန့ၣ် အတၢ်တဟုးဂီၢ်တဟုးဂီၢ် ပှၢ်တဃဲလီၤ ကၠီဒိၣ်. နာ်က့လိၣ်ဘၣ် ကၠီဒိၣ်, မၤဘၣ်စၢၤလၢ နမၤကဲခဲခါအံၤန့ၣ် နဒံၣ်နဖိမ့ၢ်ဒိၣ်ဒၣ်လီၤ အ့စ့လံ. ကၠီဒိၣ်နတဲန့ၣ် ကၠီဒိၣ်, ဒံၣ်ဖိမ့ၢ်ကျၢၤဒ်အ့စ့ဝဲ, ခဲဂၤမၤကဲဒံးဂၤဒီး မၤလီၤ. ကၠီဒိၣ်က့ၤဒီးပျၢ်နီၤ. မ့ၢ်မ့ၢ် ကၠီဒိၣ်. က့ၤလံ ကၠီဒိၣ်. အကၠိလၢပကၠီဒီး ဘူၣ်ဝဲလၢဆံး, ကမၤကၠီဆံးအီၤဒ် တပၢ်ဒ် နတၢ်လဲၤဝဲလီၤ. လဲၤပှဲၤကတၢ်ဆံးဝဲ. နလဲၤဖီလာ်ဟဲက့ၤလီၤ ကၠီဒိၣ်. နကၠီဒိၣ်လဲၤတဲာ်သ့ၣ် ကၠီဒိၣ်. တၢ်ဃိသးန့ၣ် နဟဲက့ၤယၤဒီး တဘၣ်က့ၤနီၤဒ်က့ၤ မ့ၢ်နကတဲနဟံၣ်ဧါ ကၠီဒိၣ်. နသ့ၣ်ပှဲၤဒ်တ့ဟံၣ်သ့ဝဲလဲၣ် နာ်က့သ့ၣ်ဘၣ်စူၤဘျီစဲးဘျီစဲးဧါ ကၠီဒိၣ်. ကၠီမၤယဲလဲၣ် ကၠီလဲၤတဲာ်ဘျီကၠီဟဲက့ၤ ကၠီလုၢ်က့ၤယဲၢ်က့ၤ, ဘျီလုၢ်က့ၤယဲၢ်က့ၤလဲၣ်. ဂ့ၤဂ့ၤ ကၠီဒိၣ်, ဒီးမၤဘျီဃီမ့ၢ်န့ၣ် အဘၣ်စူၤဘျီစဲးဘျီစဲး ကၠီဒိၣ်. နဖိဒိၣ်မး လဲၤပှဲၤအါစၢၤကိၣ်လံဧါ ကၠီဒ်ဒီးပျၢ်နီၤ. မ့မ့ၢ်ကၠီဒိၣ်, ယဟဲက့ၤလဲၤပှဲၤအါစၢၤဖိဒိၣ်ကိၣ်လီၤ. ပၢ်ပၢ်ဟဲက့ၤလံမး ပၢ်ပၢ်ဟဲက့ၤလံ, ပၢ်ပၢ်နဟဲက့ၤကၠီန့ၢ်ယၤကိၣ်ယၤ. လၢမူ, ပှၤနဆိကမိၣ်ဝဲလဲၤမၤဒၣ်ဘီၣ်တလီၢ်သံဧါ ပှၤဒီး, ပှၤလဲၤမၤ အိၣ်ဘှံးအိၣ်သါဘၣ်ဘၣ်နသ့ၣ်ညါ, သုဝဲသုကျၢၤဒၣ်ဝဲဟဲက့ၤတုၤသုကးလၢကိၣ်ဘျီဃီလီၤ, က့ၤထီၣ်လၢဟံၣ်ပူၤ. ပၢ်ပၢ် ပလီၤန့ၣ်က့ၤကိၣ်တပၢ်အီၤ. ဟဲက့ၤကိၣ်ပၢ်လီၤကဲလဲၣ် ပၢ်တဲ. တၢ်တဲမ့ၢ်နလဲၤဃုန့ၢ်ယၤကိၣ်ပှ့ၤ. နကျၢၤန့ၣ်ဃ့အီၣ်ကိၣ်ပှ့ၤလီၤ. လၢမူဒီး, ယဃုန့ၢ်နၤကိၣ်ပှ့ၤမ့ၢ်ဘၣ် ယဃုနၤနဆါအီၣ်, နဆါအီၣ်အဂီၢ်နၤဟူဧါ. ဂီၤဒီးဟါန့ၣ် တဟုးဂီၢ်တဟုးဂီၢ်န့ၣ် ကန့ၢ်တဟုးဟုးန့ၣ် ပှၢ်တဃဲလီၤဘၣ်ဒီး. ပၢ်ပၢ် ကိၣ်နာ်က့သ့ၣ် ပဆါအီၣ်က့ၢ်လဲၣ်. မ့ၢ်ဒီးပၢ်ပၢ်, လၢမူတမ့ၢ်ယတဲဂဲၤနၤဘၣ်နီၤ, ယတဲနၤတၢ်မူၤတၢ်နီၢ်နီၤ, ထူလၢမူနဘၣ်မၤယဲန့ၣ်ဘၣ်. ဒီးပၢ်ပၢ်သ့ၣ်ညါပဘိသးအီၣ်ကိၣ်က့ၢ်. ပဘိသးအီၣ်ကိၣ်န့ၣ်ဒီး, ပဘိသးအီၣ်ဝဲပၢ်ပၢ်. မ့ၢ်ယဲန့ၣ် ထူလၢမူယကစးနၤ, နဃုက့ၤသ့လံဧါ. ဃုက့ၤသ့ဝဲပၢ်ပၢ်. ဘၣ်မၤကူၣ်လၢယၤဘၣ်နီၤ, နဃုက့ၤသ့, နဃုက့ၤဘၣ်. ဃုက့ၤဘၣ်ဝဲပၢ်ပၢ်. နလဲၤဃုဝဲဒ် မ့ၢ်ကဲနထူလၢမူ နလဲၤဃုဝဲဒ်, လဲၤဃုကဲအံၤ. မ့ၢ်ပၢ်ပၢ် မ့ၢ်မ့ၢ်မ့ၢ် ယလဲၤဃုလီၤနီၤ. တၢ်မၤတဘျုးဘျုးယကဲအံၤနီၤဝဲ. ပၢ်ပၢ် ယဟံးလံနီၤ. ဟံးဟံးဖိခွါ. ထူလၢမူနလဲၤဃုက့ၤလၢယထၢၣ်ပူၤအီၤ. ဒီးဘၣ်လီၤပၢ်ပၢ် ပတဲနၤပဃုက့ၤသ့ဒီး. လၢမူနဃုက့တ့န့ၣ် နလဲၤဃုဖဲယထၢၣ်ပူၤလၢ်. ဒီးပဃုတ့ဝဲဖဲနထၢၣ်ပူၤန့ၣ်, ဒီးပဃုဘၣ်ဝဲနထၢၣ်ပူၤန့ၣ်, လၢအဃိကဘၣ်လဲၤဃုဖဲလီၤ. ဒီးထူလၢမူ, ကမၢနဃုက့န့ၣ်, ကနၣ်မၢနလဲၤဃုဖဲယထၢၣ်ပူၤဝဲ ထူလၢမူ. ဒီးပၢ်ပၢ်နတဲ ဃုမ့ၢ်သ့ဃုမ့ၢ်ဘၣ်န့ၣ်, ဃုမ့ၢ်ယၤ, ပဃုဝဲန့ၣ်, ပဃုလီၤပထံၣ်လီၤ, ပဟံးဝဲန့ၣ်. အီ ဟံးယၤဘၣ်ဘၣ်, ဟါ, ဟံးတဂ့ၤသၢ ထူလၢမူ, နဟံးတ့ၢ်ဘၣ်တၢ်ခါန့ၣ်ဒံးဘၣ်ဒဲး. ဟံးတ့ၢ်ဘၣ်ပၢ်ပၢ် လဲၤလီၤနီၤပၢ်ပၢ်နီၤ. ယမိၢ်နၤကၢသံလီၤညီကီးလဲၣ်တၢ်အံၤ, ဃုက့တ့ဃုက့ဘၣ်လဲၤဃုဝဲထၢၣ်ပူၤလီၤ. ပဃုဘၣ်ဝဲယၤ မိၢ်ဃုတဂၤအံၤမး, ပဃုဘၣ်ဝဲယၤ မိၢ်ဃုတဂၤအံၤမး.